ဂီၤနၣ်ရံၣ်န့ၣ် တနံၤန့ၣ် အိၣ်ဘှံးနံၤတၢ်မၤလိ တၢ်ဂ့ၢ်အခိၣ်တီန့ၣ် တၢ်အးလီၤသးလၢကစၢ်ခရံာ်အစုပူၤလၢာ်လၢာ်ဆ့ဆ့, တၢ်အးလီၤသးလၢကစၢ်ခရံာ်အစုပူၤလၢာ်လၢာ်ဆ့ဆ့န့ၣ်လီၤ. လံာ်စီဆှံဖိလၢပကဖးခီဆၢအီၤန့ၣ် ကမ့ၢ်ဖဲလံာ်ဖံလံးပံးအဆၢဒိၣ် 1 အဆၢဖိ 1 တုၤလၢ 21 န့ၣ်လီၤ. လံာ်ဖံလံးပံး အဆၢဒိၣ် 1 အဆၢဖိ 1 တုၤလၢ 21 န့ၣ်လီၤ. တၢ်ကလုၢ်ထူတခီန့ၣ် ဖံလံးပံးအဆၢဒိၣ် 1 အဆၢဖိ 21, အဂ့ၢ်ဒ်အံၤ, လၢယဂီၢ်ယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. အတၢ်ကွၢ်စိတခီန့ၣ် ဒ်သိးပဝဲပှၤမၤလိတၢ်ဖိတဖၣ် ကမၤလိန့ၢ်ဝဲဒၣ် စီၤပီလူးအတၢ်ဟ့ၣ်လီၤအးလီၤအသးလၢ ကစၢ်ခရံာ်အစုပူၤလၢာ်လၢာ်ဆ့ဆ့, မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအကလုာ်ကလုာ်ဘၣ်ဆၣ်ဒီး လဲၤခီဖျိမၤနၢၤဝဲသ့အဂ့ၢ်, ဒီးကသ့ဟ့ၣ်လီၤအးလီၤအသးလၢကစၢ်အပူၤအဂီၢ်န့ၣ်လီၤ. ပကဖးခီဆၢသကိးလံာ်စီဆှံတဆၢစုာ်စုာ်န့ၣ်လီၤ. လံာ်ဖံလံးပံးအဆၢဒိၣ် 1 အဆၢဖိ 1 တုၤလၢ 21, ယကဖးတဆၢဒီးယွၤပှၤဂီၢ်မုၢ်ကဖးတဆၢန့ၣ်လီၤ. ယ့ၣ်ၡူးခရံာ်အကုၢ်အပှၤ စီၤပီလူးဒီးစီၤတံၤမသ့း စံးဘၣ်ကယဲၢ်ပှၤစီဆှံလၢယ့ၣ်ၡူးခရံာ်အပူၤ အိၣ်လၢဖံလံးပံးခဲလၢာ်, အိၣ်ဒီးပှၤကွၢ်တၢ် ဒီးတၢ်အခ့အပှၤသ့ၣ်တဖၣ်န့ၣ် ဖဲဒၣ်ယသ့ၣ်နီၣ်ထီၣ်က့ၤသုကိးစုဒဲးန့ၣ်, ယစံးထီၣ်ပတြၢၤယကစၢ်အဘျုးအဖှိၣ် လၢသုဂုာ်မၤဃုာ်လၢတၢ်သးခုကစီၣ်အဂီၢ်, လၢမုၢ်နံၤခီၣ်ထံးတုၤခဲကနံၣ်အံၤအဃိလီၤ. ဒ်န့ၣ်အသိး ယဂ့ၢ်ဆိကမိၣ်တၢ်လၢသုဂ့ၢ်ခဲလၢာ်လီၤ. အဂ့ၢ်ဒ်အံၤ, သုအိၣ်လၢယသးကံၢ်ပူၤ, အဂ့ၢ်ဒ်အံၤ, လၢယဘၣ်တၢ်စၢဃာ်, ဒီးလၢယကတိၤပူၤဖျဲးတၢ်, ဒီးမၤဂၢၢ်မၤကျၢၤတၢ်သးခုကစီၣ်အပူၤန့ၣ်, သုဝဲခဲလၢာ်မ့ၢ်ပှၤဘၣ်ဃုာ်တၢ်ဘျုးတၢ်ဖှိၣ်အံၤဒီးယၤလီၤ. ဒီးယဘါထုကဖၣ်တၢ်ဒ်အံၤ, လၢသုတၢ်အဲၣ်တၢ်ကွံ ကအါထီၣ်ဒိၣ်ထီၣ်လၢတၢ်သ့ၣ်ညါအပူၤ, ဒီးလၢကယဲၢ်တၢ်နၢ်ပၢၢ်အပူၤ, သုကလၢထီၣ်ပှဲၤထီၣ်ဒီးတၢ်တီတၢ်လိၤအတၤသၣ်လၢယ့ၣ်ၡူးခရံာ်အဃိ, လၢယွၤအလၤကပီၤဒီးအတၢ်စံးထီၣ်ပတြၢၤအဂီၢ်လီၤ. တုၤဒၣ်လဲာ်ယဘၣ်တၢ်စၢဃာ်လၢခရံာ်အဃိန့ၣ်, အိၣ်ဖျါထီၣ်လၢစီၤပၤသုးဖိအလီၢ်ခဲလၢာ်, ဒီးလၢအလီၢ်သကုၤဆးဒးလီၤ. တနီၤနီၤမ့ၢ်အသးက့ၢ်, ဒီးအ့ၣ်လိာ်ဆိးက့လိာ်အသး, ဒီးစံၣ်တဲၤတဲလီၤခရံာ်အဂ့ၢ်အကျိၤ, ဒီးတနီၤနီၤလၢသးဂ့ၤလီၤ. ပှၤတနီၤနီၤအသးတကဆှီဘၣ်, ဒီးဆိကမိၣ်လၢအကပာ်ဖှိၣ်တၢ်နးတၢ်ဖှီၣ်ဒီးယတၢ်စၢဃာ်, ဒီးစံၣ်တဲၤတဲလီၤခရံာ်လၢတၢ်အ့ၣ်လိာ်ဆိးက့လိာ်လီၤ. အဂ့ၢ်ဒ်အံၤ, ယသ့ၣ်ညါလၢသုဘါထုကဖၣ်တၢ်, ဒီးယ့ၣ်ၡူးခရံာ်အသးမၤစၢၤတၢ်သတးဒီး, တၢ်မၤအသးအံၤ ကကဲထီၣ်က့ၤလၢတၢ်အုၣ်က့ၤခီၣ်က့ၤယၤအဂီၢ်, တၢ်မုၢ် ပကဖးသကိးဒ်သိး, အဂ့ၢ်ဒ်အံၤ, လၢယဂီၢ်ယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. တၢ်ဘျုးဒိၣ်မးလီၤ. တၢ်ကတိၤလၢညါဘၣ်နီၤ, အခဲအံၤန့ၣ် ပထံၣ်ဘၣ်လၢတၢ်လိာ်ခိၣ်လိာ်ကွဲလၢဟီၣ်ခိၣ်အိၣ်ဝဲဒၣ်ဘၣ်နီၤ, ဒီးပှၤလိာ်ကွဲတၢ်ဖိတဂၤန့ၣ် အဝဲဒၣ်န့ၣ် ဒ်သိးကမ့ၢ်ပှၤလိာ်ကွဲသ့တဂၤန့ၣ် လိၣ်ဘၣ်သရၣ်နံၤပၠး လၢကသိၣ်လိနဲၣ်လိအီၤ ကနဲၣ်အီၤဂ့ၤဂ့ၤဘၣ်ဘၣ်န့ၣ်လီၤ. သရၣ်လၢအသိၣ်လိတၢ်သ့တဂၤန့ၣ် တုၤမ့ၢ်အပျဲၢ်အဘီၣ် သ့ၣ်ညါလၢ သိၣ်လိတၢ်သ့ နဲၣ်အီၤသ့အဂ့ၤကတၢၢ်န့ၣ် အဝဲကအးလီၤအသးလၢာ်လၢာ်ဆ့ဆ့, ဒီးဒ်နံၤပၠးတဂၤအံၤ သိၣ်လိနဲၣ်လိအီၤ မၢအီၤန့ၣ် အဝဲကဒိကနၣ်မၤထွဲဝဲခဲလၢာ်ခဲဆ့န့ၣ်လီၤ. ဒ်န့ၣ်အသိးန့ၣ် သရၣ်ဖးဒိၣ်စီၤပီလူးန့ၣ် အဝဲစးထီၣ်ဖဲအသ့ၣ်ညါထံဝဲဒၣ် ကစၢ်ယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ် အဝဲဟ့ၣ်လီၤအးလီၤအသးလၢ ကစၢ်ယ့ၣ်ၡူးခရံာ်အစုပူၤ လၢာ်လၢာ်ဆ့ဆ့န့ၣ်လီၤ. အဃိဒီးန့ၣ် အဝဲန့ၣ် မူမ့ၢ်ဂ့ၤ သံမ့ၢ်ဂ့ၤဘၣ်နီၤ, လၢအဝဲဒၣ်အတၢ်အိၣ်မူဒီတစိၤညါန့ၣ် အဝဲအးလီၤက့ၤဝဲဒၣ်ဆူကစၢ်ယ့ၣ်ၡူးခရံာ်အစုပူၤန့ၣ်လီၤ. လံာ်စီဆှံအဂံၢ်ခီၣ်ထံးန့ၣ် ဟဲသးဒ်အံၤလီၤ. တၢ်လၢဝ့ၢ်ဖံလံးပံးန့ၣ် အိၣ်ဝဲဒၣ်လၢ ရိမ့ၤတၢ်ပၢပူၤ, ဒီးမ့ၢ်ရိမ့ၤအဝ့ၢ်ခိၣ်စ့ၢ်ကီးန့ၣ်လီၤ. ဒီးဝ့ၢ်ဖံလံးပံးအိၣ်သူၣ်လီၤအသးလၢ ကီၢ်မၤက့ၤဒနံအပူၤန့ၣ်လီၤ. ဝ့ၢ်အံၤန့ၣ် Alexander ဖးဒိၣ်အပၢ် လၢအမ့ၢ်ဝဲဒၣ်စီၤပၤဖံလံး အဝဲဒၣ်သူၣ်ထီၣ်ဝဲဒၣ်အဃိဒီးန့ၣ် ဟ့ၣ်ဝ့ၢ်အံၤအမံၤလၢစီၤပၤအံၤအမံၤ ဖံလံးပံးန့ၣ်လီၤ. ဒီးလၢဝ့ၢ်ပူၤန့ၣ် ပှၤယူဒၤဖိတအိၣ်အါဘၣ်, ဒီးပှၤပိာ်မုၣ်စ့ၢ်ကီးန့ၣ် အနီၣ်ဂံၢ်အါန့ၢ်ဒံးပှၤပိာ်ခွါသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်န့ၣ် သရၣ်ဖးဒိၣ်စီၤပီလူးန့ၣ် အတၢ်လဲၤခံဘျီတဘျီလၢတၢ်သးခုကစီၣ်အတၢ်မၤန့ၣ် အဝဲထံၣ်န့ၢ်ဝဲဒၣ်ဝ့ၢ်ဖံလံးပံးန့ၣ်လီၤ. အဝဲထံၣ်ဝဲဒၣ်ပှၤဖံလံးပံးဖိ ရ့လိာ်ဘၣ်လိာ်သး ဒီးသူၣ်ထီၣ်ခရံာ်တၢ်အိၣ်ဖှိၣ်တကးဘၣ်နီၤ. ဖဲအံၤန့ၣ်န့ၣ် လၢခံဒီးဘၣ်အိၣ်ယံၤလိာ်သးအကတီၢ်န့ၣ် အဝဲကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ် ဖံလံးပံးတၢ်အိၣ်ဖှိၣ်ဖိသ့ၣ်တဖၣ်လၢလံာ်တၢ်ကွဲးအံၤန့ၣ်လီၤ. အဃိဒီးန့ၣ် ပထံၣ်ဘၣ်လၢဘၣ်နီၤ လံာ်တဘ့ၣ်အံၤန့ၣ် မ့ၢ်သရၣ်ဖးဒိၣ်စီၤပီလူး, ဒီးအဝဲဒၣ်န့ၣ် ဖဲလၢအအိၣ်လၢရိမ့ၤအဃိာ်ပူၤအကတီၢ်န့ၣ် အဝဲကွဲးလံာ်တဘ့ၣ်အံၤဆူပှၤဖံလံးပံးဖိသ့ၣ်တဖၣ်အအိၣ်န့ၣ်လီၤ. ပမ့ၢ်ကွၢ်က့ၤန့ၣ် သရၣ်ဖးဒိၣ်စီၤပီလူးအတၢ်ကွဲး လၢလံာ်စီဆှံအသီတကတြူၢ်ပူၤ လံာ်ခဲလၢာ်ဒုန့ၣ် အတၢ်ပာ်ဖျါအီၤလၢ 13 ဘ့ၣ်အကျါန့ၣ် ဖံလံးပံးလံာ်အံၤန့ၣ် မ့ၢ်တၢ်ပရၢလၢအလီၤအဲၣ်ဒိၣ်ကတၢၢ်လီၤ. The Lovely Letter လၢအမ့ၢ်ဝဲဒၣ် တၢ်ကွဲးလၢအိၣ်ဒီးတၢ်သူၣ်ခုသးခု တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်န့ၣ်လီၤ. တဘျီဘျီန့ၣ် စီၤပီလူးမ့ၢ်ကွဲးန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်ဘၣ်နီၤ အိၣ်ဒီးဝံဘျၣ်သရၣ်ဘျၣ်သ့ၣ်တဖၣ် ဘၣ်ကွဲးသိၣ်ကွဲးသီဝဲ ဘၣ်ကွဲးဒူဝဲအလိၤဒ်န့ၣ်ဒၣ်လဲာ်အိၣ်ဝဲဒၣ်ဘၣ်နီၤ. ဘၣ်ဆၣ်ဒီး လံာ်တဘ့ၣ်အံၤန့ၣ်မုာ်ဝဲ ဒီးပှၤလၢအဖးတၢ်သ့ၣ်တဖၣ်စ့ၢ်ကီးန့ၣ် ဒိးန့ၢ်ဘၣ်ဝဲဒၣ် တၢ်ဃူတၢ်ဖိး တၢ်သူၣ်ခုသးခုဒီးတၢ်အဲၣ်တၢ်ကွံန့ၣ်လီၤ. အခဲအံၤန့ၣ် ပကမၤလိသကိး လံာ်စီဆှံ လံာ်ဖံလံးပံး အဆၢဒိၣ် 1 အဆၢဖိ 1 တုၤလၢအကတၢၢ်န့ၣ်လီၤ. ခဲလၢာ်ခဲဆ့ဒုန့ၣ် အိၣ်ဝဲဒၣ်အဆၢဖိ 30 လၢာ်န့ၣ်လီၤ. ဖဲသရၣ်ဖးဒိၣ်စီၤပီလူးကွဲးလံာ်အံၤန့ၣ် အဝဲလီၤဝဲဒၣ်လၢ ရိမ့ၤအဃိာ်ပူၤန့ၣ်လီၤ. ဖဲလၢအဝဲလီၤဝဲဒၣ်လၢရိမ့ၤအဃိာ်ပူၤအကတီၢ်န့ၣ် အဝဲကွဲးစံးဘျုးဝဲဒၣ် ပှၤဖံလံးပံးဖိသ့ၣ်တဖၣ် လၢအတၢ်မၤဂ့ၤ ဒီးမၤလၢပှဲၤအတၢ်လိၣ်သ့ၣ်တဖၣ်အဃိန့ၣ်လီၤ. ဖံလံးပံးအဆၢဒိၣ် 1 အဆၢဖိ 1 ဒီး 2 န့ၣ် သရၣ်ဖးဒိၣ်စီၤပီလူးကွဲးန့ၢ်ပှၤဖံလံးပံးဖိတဖၣ် ဒ်တံၤသကိးလၢအအဲၣ်ဝဲနီၢ်နီၢ်လၢကစၢ်ခရံာ်အပူၤအဃိဒီးန့ၣ် အဝဲကိးဝဲဒၣ်ပှၤဖံလံးပံးဖိသ့ၣ်တဖၣ်လၢပှၤစီဆှံန့ၣ်လီၤ. ဒ်န့ၣ်အသိးန့ၣ် လၢတၢ်ကွဲးအပူၤန့ၣ် အဝဲကွဲးဒီးဒုးသ့ၣ်ညါဝဲဒၣ် အဝဲမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အကုၢ်အပှၤလီၤ. ဘၣ်မနုၤအဃိလၢအဝဲဘၣ်ဒိလီၤအသးလၢကစၢ်ယ့ၣ်ၡူးခရံာ်အကုၢ်အပှၤလီၤန့ၣ်လဲၣ်န့ၣ် အဝဲမ့ၢ်ပှၤတဂၤလၢအဒိးပၢလီၤအသး အးလီၤအသးလၢကစၢ်ယ့ၣ်ၡူးခရံာ်အပူၤလၢာ်လၢာ်ဆ့ဆ့, ဒီးဖဲကစၢ်ယ့ၣ်ၡူးခရံာ်မၢအီၤသူအီၤသိအီၤန့ၣ် အဝဲမၤဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိဒီးန့ၣ် အဝဲဒုးသ့ၣ်ညါလီၤအသးလၢ အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အကုၢ်အပှၤန့ၣ်လီၤ. ဖဲအဆၢဒိၣ် 3 ဒီးတုၤလၢ 11 န့ၣ် ပာ်ဖျါတၢ်ပနီၣ်လၢအမ့ၢ်ဝဲဒၣ် တၢ်လၢပှၤခရံာ်ဖိအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢကဘၣ်အိၣ်ဒီးတၢ်ပနီၣ်လၢအမ့ၢ် တၢ်သူၣ်ခုသးခု, တၢ်ဃူတၢ်ဖိး, ဒီးတၢ်အဲၣ်တၢ်ကွံန့ၣ်လီၤ. သရၣ်စီၤပီလူးအဝဲအိၣ်လၢဃိာ်ပူၤ, ဘၣ်ဆၣ်ဒီး အဝဲသးခုဝဲလၢယွၤအပူၤကဲန့ၣ် မ့ၢ်လၢတၢ်သးခုအံၤန့ၣ် မၤန့ၢ်ဝဲဒၣ်လၢကစၢ်ယွၤအဃိန့ၣ်လီၤ. အဆၢဖိ 12 တုၤလၢ 26 န့ၣ် သရၣ်ဖးဒိၣ်စီၤပီလူးပာ်ဖျါထီၣ်ဝဲဒၣ် တၢ်ဘျုးတၢ်ဖှိၣ်လၢအလီၤဘၣ်လၢဃိာ်အဃိန့ၣ်လီၤ. ပကထံၣ်ဘၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ဖဲလၢပဘၣ်လဲၤခီဖျိဃိာ်အဆၢကတီၢ်န့ၣ် အဝဲအံၤန့ၣ် ပတၢ်ထံၣ်န့ၣ်ကအိၣ်ဝဲဒၣ်အကလုာ်ကလုာ်လီၤ. ပှၤတနီၤနီၤန့ၣ် လၢတၢ်တီတၢ်လိၤအဃိဘၣ်လီၤဃိာ်အိၣ်ဝဲဒၣ်, ဒီးလၢဘၣ်လီၤဃိာ်အပူၤန့ၣ် တၢ်ကီတၢ်ခဲဒီးအိၣ်အါမးလီၤ. ဘၣ်ဆၣ်ဒီးပှၤတနီၤန့ၣ် အဝဲသ့ၣ်ထံၣ်ဝဲဒၣ်လၢအလီၤဘၣ်ဃိာ်အံၤန့ၣ် မ့ၢ်တၢ်ဘျုးတၢ်ဖှိၣ်လၢအဂီၢ်နီၤ. သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ လၢတၢ်သးခုကစီၣ်အဃိဒီးန့ၣ် လၢကစၢ်ယ့ၣ်ၡူးခရံာ်အဃိဒီးန့ၣ် အဝဲဘၣ်လီၤဝဲဒၣ်ဃိာ်လီၤ. ဘၣ်ဆၣ်ဒီးအဝဲထံၣ်ဝဲဒၣ်လၢ တၢ်လီၤဃိာ်အံၤန့ၣ် မ့ၢ်တၢ်ဘျုးတၢ်ဖှိၣ်လီၤ. ဘၣ်မနုၤဃိလၢဘၣ်တဲဝဲဒ်န့ၣ်လဲၣ်န့ၣ် တုၤပလီၤဘၣ်ဃိာ်ဒုန့ၣ် ပကဘၣ်တၢ်ဒိတၢ်တီၢ်ပှၤလီၤ. ပကဘၣ်တၢ်စၢဃာ်ပှၤလၢထးသွဲလီၤ. ဘၣ်သ့ၣ်သ့ၣ်န့ၣ် တၢ်သဘျ့တအိၣ်နီတစဲးဘၣ်. ဘၣ်သ့ၣ်သ့ၣ်န့ၣ် ဖဲတၢ်တီၢ်ပှၤ တၢ်စဲးပှၤအဆၢကတီၢ်န့ၣ် ပဘၣ်လဲၤခီဖျိနးနးကျံၤကျံၤန့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်ဒီး ဖဲအံၤန့ၣ် သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲပလၢၢ်ဘၣ်ဝဲဒ်လဲၣ်နီၤ. ဖဲအံၤန့ၣ်န့ၣ် သုးဖိသ့ၣ်တဖၣ်န့ၣ် 24 နၣ်ရံၣ်န့ၣ် ဘၣ်ခိးဝဲ 6 နၣ်ရံၣ်တဂၤ 6 နၣ်ရံၣ်တဂၤလီၤ. လၢတၢ်န့ၣ်အဃိဒီးန့ၣ် တနံၤတနၤ 24 နၣ်ရံၣ်န့ၣ် အဝဲပာ်ပနီၣ်ဝဲဒၣ်လၢဘၣ်နီၤ အဝဲစံၣ်တဲၤတဲလီၤဘၣ်တၢ်သးခုကစီၣ်ခရံာ်အဂ့ၢ် ဆူပှၤသုးဖိလွံၢ်ဂၤ လွံၢ်ဂၤလၢတနံၤမုၢ်တနၤမုၢ်အဂီၢ်လီၤဘၣ်နီၤ. အဃိဒီးအဝဲန့ၣ်မ့ၢ်တၢ်သးခု ဒီးတၢ်ဆိၣ်ဂ့ၤဒီးပာ်ဝဲဒၣ်လၢတၢ်ခွဲးတၢ်ယာ်အပူၤလီၤ. ဖဲပှၤသုးဖိသ့ၣ်တဖၣ်န့ၣ် ခိးအီၤဆၢကတီၢ်န့ၣ် အဝဲကတိၤဃုာ်တၢ်ဒီးအဝဲသ့ၣ် ဒီးတဲဝဲဒၣ်လၢတၢ်သးခုကစီၣ်အဂ့ၢ် တၢ်အုၣ်က့ၤခီၣ်က့ၤအဂ့ၢ် ကစၢ်ယ့ၣ်ၡူးခရံာ်မ့ၢ်ပှၤလၢအဟဲလီၤအုၣ်က့ၤခီၣ်က့ၤပှၤအဂ့ၢ် မ့ၢ်ကစၢ်နီၢ်နီၢ်တဂၤန့ၣ်လီၤ. ဒီးတၢ်ခဲလၢာ်န့ၣ်ဘၣ်နီၤ လၢထီၣ်ပှဲၤထီၣ်လၢကစၢ်ခရံာ်အပူၤလီၤန့ၣ် အဝဲတဲဘၣ်ဝဲဒၣ်ပှၤသုးဖိတဂၤဘၣ်တဂၤ တဂၤဘၣ်တဂၤ ဖဲလၢအဝဲဒၣ်လီၤဃိာ်ဘၣ်နီၤ အိၣ်ဝဲဒၣ်လၢတၢ်ခံးသူကတီၢ်ဒၣ်လဲာ်န့ၣ် အဝဲဒၣ်တဲဝဲဒၣ်ခရံာ်အဂ့ၢ်န့ၣ်လီၤ. ဒ်န့ၣ်အသိးန့ၣ် ဖဲလၢတၢ်စဲးအီၤဘၣ်နီၤ ဒီးပှၤဆှၢထီၣ်အီၤဆူပဒိၣ်ပပှၢ်စံၣ်ညီၣ်ကွီၢ်သ့ၣ်တဖၣ်အမဲာ်ညါစ့ၢ်ကီးန့ၣ် အဝဲဒၣ်န့ၣ် အသးဒူဝဲဒၣ်လၢ ကတဲဝဲဒၣ်ကစၢ်ခရံာ်အဂ့ၢ်န့ၣ်လီၤ. အဃိဒီးန့ၣ် တဲဝဲဒၣ်ဒ်အံၤ, ယလီၤဃိာ်န့ၣ် ကဲထီၣ်မးတၢ်ဆိၣ်ဂ့ၤလၢအဒုးဆူၣ်ထီၣ်, ဒီးဖဲအံၤန့ၣ်န့ၣ် အဝဲတဲဘၣ်ဝဲဒၣ်ပှၤဖံလံးပံးဖိသ့ၣ်တဖၣ်လၢဘၣ်နီၤ အလီၤဃိာ်အဂ့ၢ်န့ၣ် မ့ၢ်တၢ်ဘျုးတၢ်ဖှိၣ်အဂီၢ်စ့ၢ်ကီးန့ၣ်လီၤ. ဖဲ 2 တံၤမသ့း အဆၢဒိၣ် 2 အဆၢဖိ 9 န့ၣ် စီၤပီလူးစံးဝဲဒၣ်လၢ ယဘၣ်တၢ်စၢဃာ် ဒ်ပှၤမၤအၢတၢ်အသိးလီၤ. ဘၣ်ဆၣ်ဒီး ယွၤအကလုၢ်ကထါ တဘၣ်တၢ်စၢဃာ်ဘၣ်. အဝဲပာ်ဖျါဝဲဒၣ်လၢဘၣ်နီၤ အနီၢ်ကစၢ်ဒၣ်ဝဲ မ့ၢ်အိၣ်လၢတၢ်စၢဃာ်အပူၤသနာ်က့ဒီးန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် တဘၣ်တၢ်စၢဃာ်အီၤနီတဘျီဘၣ်ဘၣ်နီၤ. ဖဲအံၤန့ၣ် အဝဲစံးထီၣ်ရၤလီၤဘၣ်ဝဲန့ၣ်လီၤ. ဖဲလံာ်ဖံလံးပံးအဆၢဒိၣ် 1 အဆၢဖိ 19 တုၤလၢ 20 န့ၣ် စံးဝဲဒၣ်, ယကဲထီၣ်က့ၤလၢတၢ်အုၣ်က့ၤခီၣ်က့ၤယၤအဂီၢ်နီၤ. ဖဲအံၤန့ၣ်ပထံၣ်ဘၣ်လီၤ. သရၣ်ဖးဒိၣ်စီၤပီလူးဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲလၢဃိာ်ပူၤအဃိဒီးန့ၣ် ပလၢၢ်ဘၣ်ဝဲဒီးသ့ၣ်ညါဝဲလီၤတံၢ်လီၤဆဲးလၢ ပှၤဖံလံးပံးဖိသ့ၣ်တဖၣ်န့ၣ် ဘါထုကဖၣ်တၢ်လၢအဂီၢ်လီၤ. တၢ်အံၤန့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါ တၢ်အသဟီၣ်ဖးဒိၣ်လၢစီၤပီလူးအဂီၢ်ဂ့ၤမးန့ၣ်လီၤ. တၢ်အုၣ်က့ၤခီၣ်က့ၤယၤအဂီၢ်နီၤ စီၤပီလူးအဝဲဒၣ်နီၤ ပလၢၢ်ဒီးသ့ၣ်ညါဘၣ်ဝဲဒၣ်လၢဘၣ်နီၤ ဒိးန့ၢ်ဘၣ်တၢ်ဂံၢ်တၢ်ဘါ ဒီးတကးဘၣ် တၢ်အုၣ်က့ၤခီၣ်က့ၤ လၢဃိာ်ပူၤဒၣ်လဲာ်န့ၣ် အဝဲဒၣ်ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ လၢခီဖျိလၢအဝဲအိၣ်ဒီးတၢ်ဂံၢ်တၢ်ဘါလၢကစံးထီၣ်ရၤလီၤယွၤအကလုၢ်ကထါတကးဘၣ် အဝဲအိၣ်ဂၢၢ်ဆိးကျၢၤဝဲဒၣ်လၢတၢ်နာ်ယွၤအပူၤလီၤ. အဃိဒီးန့ၣ် သရၣ်ဖးဒိၣ်စီၤပီလူးစံးဝဲဒၣ်ဒ်အံၤ, ယမူမ့ၢ်ဂ့ၤ, ယသံမ့ၢ်ဂ့ၤ, ခရံာ်ကဘၣ်တၢ်ပာ်ဒိၣ်အီၤလၢယနီၢ်ခိအပူၤလီၤ. အဝဲအတၢ်ကတိၤတဘီအံၤန့ၣ်ဘၣ်နီၤ အိၣ်ဒီးအခီပညီအါမးလီၤ. ဖဲလၢအဝဲအိၣ်လၢရိမ့ၤအဃိာ်ပူၤန့ၣ် အဝဲပလၢၢ်ဘၣ်ဝဲလၢတၢ်စဲးအီၤ တၢ်ဒိအီၤတၢ်တီၢ်တၢ်စဲးအီၤ, ဒီးဘၣ်သ့ၣ်သ့ၣ်တၢ်ကမၤသံအီၤလီၤ. အဝဲသ့ၣ်ညါဝဲလၢကဘၣ်သံဘၣ်နီၤ. အဃိဒီးန့ၣ် တၢ်တမံၤလၢအဝဲတဲဝဲဒၣ်ဒ်အံၤနီၤ, အဝဲအိၣ်ဝဲဒၣ်လၢဃိာ်ပူၤန့ၣ် တမ့ၢ်လၢပှၤကအါလၢ်ကဲၣ်ဆိးဘၣ်. ဘၣ်ဆၣ်ဒီးနီၤ ဖဲအံၤန့ၣ်န့ၣ် ယမူမ့ၢ်ဂ့ၤ, ယသံမ့ၢ်ဂ့ၤန့ၣ် ခရံာ်ကဘၣ်တၢ်ပာ်ဒိၣ်အီၤလၢယနီၢ်ခိအပူၤလီၤ. အဝဲအံၤန့ၣ်မ့ၢ်တၢ်ကတိၤတဘီလၢ တၢ်အးလီၤအသးလၢာ်လၢာ်ဆ့ဆ့ဆူကစၢ်ယွၤအပူၤလီၤ. အဝဲအတၢ်မူအတၢ်သံန့ၣ် အိၣ်ဒၣ်လၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ဖဲအဆၢဖိ 21 လၢအမ့ၢ်တၢ်ကလုၢ်ထူအံၤန့ၣ် အဝဲန့ၣ် ယဂီၢ်ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. မ့ၢ်သရၣ်ဖးဒိၣ်စီၤပီလူးအတၢ်တိာ်ထူ အတၢ်ပနီၣ်အဖီတၢၣ်န့ၣ်လီၤ. အဝဲအိၣ်မူန့ၣ် ပမၤလိန့ၢ်ဘၣ်တၢ်လၢ တၢ်မၤတၢ်လၢနီၢ်ခိ, တၢ်ပာ်ဖှိၣ်တၢ်လၢနီၢ်ခိ တအိၣ်နီတမံၤဘၣ်. လၢနီၢ်ခိဟီၣ်ခိၣ်န့ၣ် အသးတအိၣ်ဘၣ်. မ့မ့ၢ်တခီန့ၣ် အဝဲမ့ၢ်မူန့ၣ် လၢခရံာ်အဂီၢ်လၢာ်လၢာ်ဆ့ဆ့လီၤ. ဒ်န့ၣ်အသိးန့ၣ် အဝဲမ့ၢ်သံစ့ၢ်ကီးန့ၣ် လၢကစၢ်ခရံာ်အဂီၢ် တၢ်ဘျုးတၢ်ဖှိၣ်အဂီၢ်လၢာ်လၢာ်ဆ့ဆ့န့ၣ် အဝဲအံၤန့ၣ်န့ၣ် မ့ၢ်အဖီတၢၣ်သတးဒီး အဝဲဒၣ်ကျဲးစၢးဃ့ၢ်ဝဲဒၣ်လၢာ်သူၣ်လၢာ်သးန့ၣ်လီၤ. အဝဲအတၢ်မၤမိၢ်ပှၢ်န့ၣ် ဒ်ပသ့ၣ်ညါအသိးန့ၣ် မ့ၢ်ဒၣ်တၢ်သးခုကစီၣ်အတၢ်မၤလီၤ. ဖဲအဆၢဖိ 23 န့ၣ် အဝဲကွဲးတၢ်ဖိဘၣ်နီၤ, တၢ်သနံးထီၣ်ယၤလၢတၢ်ခံမံၤအဘၢၣ်စၢၤနီၤ, တၢ်လၢပှၤကညီတဂၤန့ၣ်နီၤ, ပအိၣ်မူဆၢကတီၢ်န့ၣ်ဘၣ်နီၤ, ပတအဲၣ်ဒိးသံဧိၤဘၣ်နီၤ, ပအဲၣ်ဒိးအိၣ်မူဒီးမၤတၢ်တမံၤမံၤလၢတၢ်ကဲဘျုးကဲဖှိၣ်အဂီၢ်လီၤ. စီၤပီလူးသ့ၣ်ညါလီၤအသးလၢ အဝဲအခဲအံၤန့ၣ်အိၣ်လၢတၢ်ခံမံၤအဘၢၣ်စၢၤပူၤ, အဝဲအဲၣ်ဒိးအိၣ်မူဒံး လၢကတဲဝဲဒၣ်ကစၢ်ယ့ၣ်ၡူးခရံာ်အတၢ်သးခုကစီၣ်အဂ့ၢ်ဘၣ်နီၤ, အဝဲအဲၣ်ဒိးအိၣ်မူဒံး, ဘၣ်ဆၣ်ဒီးအတပျၢၢ်အီၤန့ၣ် ဖဲလၢတၢ်ဒိတၢ်တီၢ်အီၤဘၣ်နီၤ, တၢ်စဲးအီၤအကလုာ်ကလုာ်အခါန့ၣ် အဝဲပလၢၢ်ဘၣ်ဝဲလၢ တၢ်မိၣ်က့ၤအိၣ်ဘၣ်ယသးဒီးခရံာ်လီၤ. အဃိဒီးတၢ်ဆီၣ်သနံးအီၤတၢ်ဂ့ၢ်ခံမံၤဘၣ်နီၤ, အဲၣ်ဒိးအိၣ်မူကစီဒီလၢကစၢ်ယ့ၣ်ၡူးခရံာ်တၢ်သးခုကစီၣ်အဂီၢ်, ဘၣ်ဆၣ်ဒီးတၢ်သနံးထီၣ်အီၤလၢ ယအဲၣ်ဒိးက့ၤအိၣ်ဘၣ်ဃုာ်ဒီးခရံာ်ဘၣ်နီၤ, မ့ၢ်က့ၤအိၣ်ဘၣ်ဒီးခရံာ်န့ၣ် မ့ၢ်ဝဲဒၣ်တၢ်ဃူတၢ်ဖိးတၢ်မုာ်တၢ်ခုၣ်အလီၢ်ဘၣ်နီၤ, အဝဲဒၣ်သ့ၣ်ညါဝဲစ့ၢ်ကီးန့ၣ်လီၤ. ဒီးအဆၢဖိ 27 တုၤလၢ 30 န့ၣ် အဝဲကွဲးဝဲဒၣ်လၢ ပှၤဖံလံးပံးဖိသ့ၣ်တဖၣ်အအိၣ်ဘၣ်နီၤ, ဘၣ်သ့ၣ်သ့ၣ် မ့ၢ်ယကထံၣ်ဘၣ်သုလၢအတဲတဘၣ်ဧၢ, ပှၤဖံလံးပံးဖိသ့ၣ်ဧၢ, တၢ်မိၣ်လဲၤထံၣ်သးသုအသီကဒီးတဘျီဒံးဘၣ်နီၤ, ဘၣ်ဆၣ်ဒီးမ့ၢ်ယကလဲၤကတုၤဧါ တတုၤဧါန့ၣ် ယတသ့ၣ်ညါဘၣ်နီၤ. ဖဲအံၤန့ၣ် ပာ်လီၤအသးလၢအိၣ်လၢရိမ့ၤဒုန့ၣ် အဝဲလၢတၢ်ဆၢကတီၢ်လၢခံကတၢၢ်လၢအဂီၢ်လီၤ. ကဘၣ်တၢ်မၤသံအီၤသပှၢ်ကတၢၢ်လီၤ. ဘၣ်ဆၣ်ဒီးအဝဲကွဲးန့ၣ်န့ၣ် ကွဲးဝဲဒၣ်လံာ်လၢဘၣ်နီၤ, ဟ့ၣ်ဝဲဒၣ်လၢ မ့ၢ်ယကလဲၤတုၤလၢသုအိၣ်ဧါ, ယမ့ၢ်တလဲၤတုၤဘၣ်ဖုးဘၣ်နီၤ, ယဆၢဂ့ၤဆၢဝါသုလၢဘၣ်နီၤ, တၢ်ကိးမံၤဒဲးလီၤ. တုၤပကဲထီၣ်ပှၤစူၢ်က့ၤနာ်က့ၤတၢ်န့ၣ် တၢ်မၤအပူၤန့ၣ် ဒုၣ်ဒါသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်ဒီးဖဲလၢသုဘၣ်ကွၢ်ဆၢၣ်မဲာ်ဒီးဒုၣ်ဒါ တၢ်ကီတၢ်ခဲန့ၣ် ဖဲအံၤန့ၣ်န့ၣ် အိၣ်ဒီးတၢ်သးဒူ အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, အဝဲန့ၣ်န့ၣ် မ့ၢ်ဝဲဒၣ်သုတၢ်မၤနၢၤအဂီၢ်န့ၣ်လီၤ. အဃိဒီးန့ၣ် လၢသရၣ်ဖးဒိၣ်စီၤပီလူး အဝဲဒၣ်အတၢ်အိၣ်မူအပူၤမ့ၢ်ဂ့ၤ, အတၢ်ကွဲးဖိအပူၤမ့ၢ်ဂ့ၤဘၣ်နီၤ, တဲဝဲဒၣ်လၢတၢ်လၢပဝဲပှၤခရံာ်ဖိသ့ၣ်တဖၣ် ပတၢ်လဲၤခီဖျိန့ၣ် တမ့ၢ်တကုာ်အီၤတၢ်သးခုထီဘိအီၤဘၣ်, တမ့ၢ်တကုာ်အီၤတၢ်ဃူတၢ်ဖိးထီဘိအီၤဘၣ်, ဘၣ်ဆၣ်ဒီး ပဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲ, တၢ်သဘံၣ်ဘုၣ်, တဘျီတခီၣ်တၢ်သူၣ်လီၤပှီၢ်သးလီၤပှီၢ်ဒၣ်လဲာ်န့ၣ် ပကဘၣ်ကျဲးစၢး ဒုးဆူၣ်ထီၣ်က့ၤပသး လၢပကဘၣ်အိၣ်ဒီးတၢ်သးခုတၢ်ဃူတၢ်ဖိးလၢပပူၤအန့ၣ်ဒီးန့ၣ် ဖဲအံၤန့ၣ် ပကအိၣ်ဒီးတၢ်သးဒူ ဖဲလၢပဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တနံၤအံၤ လံာ်ဖံလံးပံးအဆၢဒိၣ် 1 အဆၢဖိ 1 တုၤလၢ 30 န့ၣ်လီၤ. တၢ်ဒုးဘၣ်ထွဲဒီးလံာ်စီဆှံဒီးပတၢ်အိၣ်မူန့ၣ် ပာ်ဖျါဝဲဒၣ်လၢ မိၢ်အိၣ်ဝဲဒၣ်တဂၤဒီး အဝဲန့ၣ်န့ၣ် အဖိမုၣ်အိၣ်ခံဂၤလီၤ. အဝဲဒၣ်န့ၣ် တဘျီဘၣ်နီၤ လၢတရူးကီၢ်န့ၣ် ပှၤလိၣ်ဘၣ် missionary သရၣ်အဃိဒီးန့ၣ် သ့ၣ်ညါဝဲလၢ အဝဲအဲၣ်ဒိးဟ့ၣ်ဝဲဒၣ်အဖိသ့ၣ်တဖၣ်လၢတၢ်သးခုကစီၣ်အဂီၢ်, လၢတၢ်န့ၣ်အဃိဒီးဆှၢလီၤဝဲဒၣ် အဖိမုၣ်အဒိၣ်ဘၣ်နီၤ လၢကလဲၤဆူတရူးကီၢ်ဒီးကဟ့ၣ်ခီဟ့ၣ်နီၤတၢ်သးခုကစီၣ်န့ၣ်လီၤ. ဒီးဖဲန့ၣ်န့ၣ် အဖိမုၣ်အဒိၣ်န့ၣ်လဲၤဝဲဒၣ်လီၤနီၤ. လဲၤဝဲဒၣ်ဒီး ဖဲအံၤန့ၣ်န့ၣ် ပှၤသးဟ့ပှၤခရံာ်ဖိသတးဒီး အဖိမုၣ်အဒိၣ်န့ၣ် လဲၤမၤတၢ်ဒီး လၢခံဒီးန့ၣ် ဘၣ်တၢ်မၤသံအီၤလီၤ. မိၢ်တဂၤအံၤန့ၣ် ဖဲလၢဒိးန့ၢ်ဘၣ်တၢ်ပရၢလၢ နဖိမုၣ်ဒိၣ်အံၤန့ၣ်နီၤ ဘၣ်တၢ်မၤသံအီၤဆူမဲာ်ကဲမဲာ်လီၤန့ၣ် အဝဲန့ၣ် ဖးလီၤလံာ်ဒီး အဝဲကိးလီၤအဖိမုၣ်အဆံးတဂၤ ဒီးတဲဒၣ်ဖိမုၣ်ဧၢနီၤ နဝဲၢ်ဒုးဘၣ်ဟ့ၣ်လီၤအသးအံၤ အဃိဒီးနဲဒုးန့ၣ် လဲၤဟ့ၣ်လီၤနသးလၢနဝဲၢ်အတၢ်မၤအလီၢ်ဘၣ်နီၤ လၢအမၤတ့ၢ်ဝဲတက့ၢ်ဒီး ဖိမုၣ်ဆံးတဂၤအံၤန့ၣ် အဝဲလဲၤစ့ၢ်ကီးဝဲလီၤဘၣ်နီၤ. ဖဲလၢအဝဲလဲၤဝဲန့ၣ်န့ၣ်နီၤ ထံၣ်ဘၣ်ဝဲဒၣ် တၢ်ကီတၢ်ခဲ တၢ်သဘံၣ်ဘုၣ် တၢ်သူၣ်ဟ့သးကါလၢပှၤတရူးဖိသ့ၣ်တဖၣ်အိၣ်အါမးလီၤ. ဘၣ်ဆၣ်ဒီးအဖိမုၣ်ဆံးအံၤန့ၣ်ဘၣ် လဲၤဝဲဒၣ်တဘျါဖိဒံးလီၤ. ဒီးဖဲန့ၣ်န့ၣ် တၢ်ပရၢဟဲတုၤလၢမိၢ်တဂၤအအိၣ်လၢ နဖိမုၣ်ဆံးအံၤစ့ၢ်ကီးန့ၣ် ဘၣ်တၢ်မၤသံအီၤလံနီၤ. ဒီးဖဲအံၤန့ၣ်န့ၣ် အဝဲဒၣ်ပာ်လီၤအသးဘၣ်နီၤ လၢာ်လၢာ်ဆ့ဆ့လၢကစၢ်ယွၤအဂီၢ်လီၤ. အဝဲဒိးထီၣ်ဝဲဒၣ်ကဘီ ဒီးအဝဲဒၣ်လဲၤဆူတရူးကီၢ်န့ၣ်လီၤ. ဖဲလၢအဝဲလဲၤဟ့ၣ်လီၤအသးဘၣ်နီၤ အဝဲန့ၣ်န့ၣ် တဲလီၤအသးလၢယဖိခံဂၤန့ၣ် ဟဲဒီးဟ့ၣ်လီၤအသးသမူလံနီၤ. ယွၤအတၢ်သးခုကစီၣ်န့ၣ် မ့ၢ်ဖှံလီၤအသးန့ၣ် တကဲထီၣ်တၢ်ကလီကလီဘၣ်နီၤ ကအိၣ်ဒီးအဖီအသးသ့ၣ်တဖၣ်လီၤ. ဒီးအဝဲတပျံၤတၢ်ဘၣ်. စံၣ်တဲၤတဲလီၤကစၢ်ယ့ၣ်ၡူးခရံာ်အဂ့ၢ်လၢတၢ်သူၣ်ဒူသးဒူအပူၤဒီး လၢခံန့ၣ်နီၤ ပှၤဖဲန့ၣ်တဖၣ်န့ၣ်နီၤ ကဲက့ၤဝဲဒၣ်ခရံာ်အပျဲၢ်အဘီၣ် ဒီးနာ်က့ၤဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. မုၢ်ဂီၤနၣ်ရံၣ်န့ၣ်နီၤ ပအိၣ်ဒီးတၢ်သံကွၢ်ဖိသၢဘီန့ၣ်လီၤ. တၢ်သံကွၢ်တၢတဘီန့ၣ် စီၤပီလူးပာ်အသးလၢတၢ်ကွၢ်ဆၢၣ်မဲာ်တဖၣ်အပူၤဒ်လဲၣ်. ခံဘီတဘီန့ၣ် ဖဲစီၤပီလူးအိၣ်လၢဃိာ်ပူၤအဆၢကတီၢ်န့ၣ် ပှၤဖံလံးပံးဖိသ့ၣ်တဖၣ်န့ၣ် မၤန့ၢ်တၢ်မနုၤလၢအဂီၢ်လဲၣ်. ဒီးတၢ်သံကွၢ်သၢဘီတဘီန့ၣ် စီၤပီလူးပာ်အသးလၢကစၢ်ခရံာ်အတၢ်မၤအပူၤဒ်လဲၣ်. အဝဲအံၤန့ၣ် မ့ၢ်ဝဲဒၣ်တၢ်သံကွၢ်ဖိလၢပဂီၢ်န့ၣ်လီၤ. အဃိဒီးတဂီၤနၣ်ရံၣ်အံၤန့ၣ်နီၤ တၢ်ဂ့ၢ်မိၢ်ပှၢ်လၢ တၢ်အးလီၤသးလၢကစၢ်ခရံာ်အစုပူၤလၢာ်လၢာ်ဆ့ဆ့ဘၣ်နီၤ အဝဲအံၤန့ၣ် ဒ်သရၣ်ဖးဒိၣ်စီၤပီလူးအသိးန့ၣ်နီၤ ပဝဲခရံာ်အပျဲၢ်အဘီၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်နီၤ ပမ့ၢ်အိၣ်ဒီးသးအံၤဒုန့ၣ် ကမ့ၢ်တၢ်ဆိၣ်ဂ့ၤ လၢပမူမ့ၢ်ဂ့ၤ ပသံမ့ၢ်ဂ့ၤအဂီၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးကစၢ်ယွၤကဆိၣ်ဂ့ၤက့ၤယွၤအပှၤဂီၢ်မုၢ်လၢဒိကနၣ်ဘၣ်တၢ်ကိးဂၤဒဲးတက့ၢ်. တၢ်ဘျုး.